ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, အဆိဆၢဂ့ၤဆၢဝါဘၣ်သုကိးဂၤ, မ်သုကဘၣ်မုာ်ထီဘိတက့ၢ်. တၢ်ကစီၣ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ မုၢ်တြီၢ် news န့ၣ်လီၤ. ဝံသးစူၤအခိၣ်ဒိကနၣ်ဘၣ်အီၤတက့ၢ်. မုၢ်တြီၢ်တၢ်ကစီၣ်လၢပအဲၣ်ဒိးဒုးနၢ်ဟူပှၤဒိကနၣ်တၢ်ဖိတနံၤညါအံၤန့ၣ်မ့ၢ်ဝဲဒၣ် ပယီၤသုးမၤဒၢးဝဲဒၣ်သုးက့တၢသဝီဖိ ဒီးပယီၤသုးတၢ်ဟူးတၢ်ဂဲၤလၢသုးက့သၢဒီးသုးက့ယဲၢ်အဟီၣ်ကဝီၤပူၤတဖၣ်န့ၣ်လီၤ. မုၢ်တြီၢ်တၢ်ကစီၣ် လါအီးကထိဘၢၣ်ထီၣ် 1 သီ 2021 နံၣ်အနံၤ ပသ့ၣ်ညါဘၣ်လၢဆၢကတီၢ်ခဲအံၤ ဒ်သိးဒီးကညီဖိ ပပှၤကညီကလုာ်ကလီၤမၢ်အဂီၢ် ပယီၤမီၤစိရိၤသုးသ့ၣ်တဖၣ် အိၣ်ဒီးအတၢ်ဟူးတၢ်ဂဲၤဆူၣ်ဆူၣ်ကလဲာ်လၢ ကီၢ်သူလ့ၤအဟီၣ်ကဝီၤပူၤန့ၣ်လီၤ. လၢအတၢ်ဟူးတၢ်ဂဲၤဒ်အံၤအဖီခိၣ် ပကညီသုးမုၢ်ဒိၣ်တဖၣ်ဂုာ်ကျဲးစၢးဒီသဒၢက့ၤအပှၤကလုာ် ဒ်အတၢ်သ့တၢ်ဘၣ်အိၣ်ဒီးအဝဲသ့ၣ်အဂ့ၤကတၢၢ်န့ၣ်လီၤ. အဃိ ပယီၤမီၤစိရိၤသုးသ့ၣ်တဖၣ် ပာ်ကမၣ်ဒီးမၤဒၢးမၤဆါဝဲဒၣ်ထံဖိကီၢ်ဖိသ့ၣ်တဖၣ်လၢအတၢ်ကမၣ်တအိၣ်နီတမံၤဘၣ်, စံးဝဲဒၣ်လၢအမၤစၢၤဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ်လီၤ. လၢတၢ်န့ၣ်အဃိ ဖဲလါစဲးပထ့ဘၢၣ်ထီၣ် 29 သီ 2021 နံၣ်အနံၤ ဟါခီလီၤ 2 နၣ်ရံၣ် မံးနံး 40 အဆၢကတီၢ် ပယီၤသုး စကခ 8 ခမရ 416 အိၣ်လၢနိၣ်ထိၣ်ဒ့ၣ်တဒူၣ် လဲၤလီၤဝဲဒၣ်ဆူဆီဒံၣ်နါအဟီၣ်ကဝီၤပူၤ, ဒီးဖဲဟါခီလီၤ 4 နၣ်ရံၣ် 45 မံးနံးအဆၢကတီၢ် ဖီၣ်ဝဲဒၣ်သဝီဖိခံဂၤန့ၣ်လီၤ. သဝီဖိတၢတဂၤအမံၤမ့ၢ်ဝဲဒၣ် ကၠီၣ်သဲးအူ, အသးအိၣ်ဝဲဒၣ် 27 နံၣ်, အိၣ်သဝီထံညၣ်လူၢ်သဝီ, ဒီးသဝီဖိခံဂၤတဂၤတခီ အမံၤမ့ၢ်ဝဲဒၣ် စီၤကၠီၣ်ကံ, အသးနံၣ်အိၣ်ဝဲဒၣ် 32 နံၣ်, အိၣ်သဝီလၢနိၣ်ပျီပျုၢ်သဝီန့ၣ်လီၤ. သဝီဖိခံဂၤအံၤ အတၢ်ကမၣ်တအိၣ်နီတမံၤဘၣ်, ဘၣ်ဆၣ် ပယီၤသုးတီၢ်အီၤမၤဒၢးအီၤဆါဆါကလဲာ်န့ၣ်လီၤ. တၢ်ကဲထီၣ်အသးဒီး ဒူဖိသဝီဖိအိၣ်တၢ်လီၢ်တဖၣ်အံၤန့ၣ် မ့ၢ်ဝဲဒၣ်လၢ ကီၢ်သူလ့ၤဒူသထူၣ်ကီၢ်ရ့ၣ် သုးက့တၢဘံလ့ကီၢ်ဆၣ် ဖးအကရူၢ်ဟီၣ်ကဝီၤပူၤတဖၣ်န့ၣ်လီၤ. အဃိပယီၤသုးလၢအတၢ်မၤဘၣ်ဒိဆါဝဲဒၣ်ပှၤဂ့ၢ်ဝီခွဲးယာ်အံၤ တကတၢၢ်ဝဲဒၣ်နီတဘျီဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်ဒူသထူၣ်ကီၢ်ရ့ၣ် ပှၤဘၣ်မူဘၣ်ဒါဒုးသ့ၣ်ညါမုၢ်တြီၢ်တၢ်ကစီၣ်န့ၣ်လီၤ. ပအဲၣ်ဒိးဒုးသ့ၣ်ညါအါထီၣ်စ့ၢ်ကီး ထံဖိကီၢ်ဖိဘၣ်ဃးလၢသုးက့သၢတကပၤန့ၣ်လီၤ. ပယီၤသုးမၤအါထီၣ်စ့ၢ်ကီးအတၢ်ဟူးတၢ်ဂဲၤအဃိ ပဆဲးကျိးဒီး ကညီသုးမုၢ်ဒိၣ်လၢသုးက့သၢတဂၤစံးဘၣ်ပှၤလၢ သုးက့သၢသုးရ့ၣ်ခွံန့ၣ် ပယီၤသုးဟူးဂဲၤဒီး တိၢ်ဝဲဒၣ်လၢကထီၣ်ဝဲဒၣ်ဆူသုးက့ယဲၢ်ဘၣ်ဆၣ် ခီဖျိလၢကညီသုးမုၢ်ဒိၣ်လၢသုးက့သၢသုးရ့ၣ်ခွံ အိၣ်ခိးခးအီၤဒီးအတၢ်သံတၢ်ဘၣ်ဒိအိၣ်ထီၣ်ဝဲအဃိ ကဆဲးထီၣ်ဝဲဆူညါအဂီၢ်တၢ်ကီတၢ်ခဲအိၣ်စ့ၢ်ကီးန့ၣ်လီၤ. ဒီးလၢသုးက့သၢသုးရ့ၣ်ဃိးတကပၤစ့ၢ်ကီး တနံၤညါအံၤလါအီးကထိဘၢၣ်ထီၣ် 1 သီ ပယီၤသုးလၢဝ့ၢ်ကပၤတဖၣ်ဟးထီၣ်ဝဲဒၣ် လၢကါတဘျုးခိၣ်စ့ၢ်ကီးအဃိ အဝဲစံးစ့ၢ်ကီးဝဲဒၣ် မ့ၢ်ဆဲးလဲၤဆူညါဆူပဟီၣ်ကဝီၤပူၤဒီး တၢ်ဒုးတၢ်ယၤကကဲထီၣ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် သုးက့သၢသုးဖိတဂၤစံးဘၣ်ပှၤတၢ်ကစီၣ်န့ၣ်လီၤ. ဒီးလၢမုၢ်တြီၢ်ကီၢ်ရ့ၣ် သုးက့ယဲၢ်ဟီၣ်ကဝီၤပူၤစ့ၢ်ကီး ပယီၤသုးဟူးဂဲၤအါထီၣ်အဃိ တၢ်ဒုးတၢ်ယၤကဲထီၣ်ဝဲဒၣ်အါမးဒီး ပယီၤအတၢ်သံတၢ်ဘၣ်ဒိအိၣ်ထီၣ်အါမးစ့ၢ်ကီး အဃိ ပမၤလီၤတံၢ်အီၤမ့ၢ်န့ၣ်ဒီး ပကပာ်ဖျါထီၣ်န့ၢ်ပှၤဒိကနၣ်တၢ်ဖိလၢခံတပတီၢ်န့ၣ်လီၤ. ပအဲၣ်ဒိးဒုးသ့ၣ်ညါအါထီၣ်စ့ၢ်ကီး ပှၤဒိကနၣ်တၢ်ဖိအသီတခါမ့ၢ်ဝဲဒၣ် တနံၤအံၤဖဲလါအီးကထိဘၢၣ်ထီၣ် 1 သီ 2021 နံၣ်အနံၤ ဟါခီလီၤ 7 နၣ်ရံၣ် မံးနံး 40 အဆၢကတီၢ် ပယီၤသုးအကဘီယူၤဒုးသုးဟဲဆှၢကဒီးတၢ်တဘ့ၣ်လၢမုၢ်တြီၢ်ကီၢ်ရ့ၣ်သုးက့ယဲၢ်အဟီၣ်ကဝီၤပူၤ ဟဲယူၤဝဲဒၣ် ကပီၤမျၢ်မျၢ်ဘၣ်ဆၣ် အကလုာ်တသီဘၣ် ဟးဆှၢတၢ်လၢမုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤဝံၤ က့ၤဝဲဒၣ်ဆူသုးက့သၢတကပၤန့ၣ်လီၤ. အတၢ်တိာ်တၢ်ပညိၣ်ဒ်လဲၣ်ဒီး ပတသ့ၣ်ညါဘၣ်န့ၣ်လီၤ. ပနာ်လၢ အဝဲသ့ၣ်အတၢ်ကူၣ်ထီၣ်ဖးလီၤလၢပပှၤကလုာ်အဖီခိၣ်ဒီးအိၣ်ဝဲဒၣ်ထီဘိန့ၣ်လီၤ. အဝဲအံၤမ့ၢ်ဝဲဒၣ်မုၢ်တြီၢ်ကီၢ်ရ့ၣ်ပှၤဘၣ်မူဘၣ်ဒါ စံးဘၣ်ပှၤတၢ်ကစီၣ်န့ၣ်လီၤ. တၢ်ကစီၣ်လၢပဒိးန့ၢ်အီၤတနံၤညါအံၤန့ၣ် မ့ၢ်ဒၣ်အပှဲၤန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်ထီဘိန့ၣ်တက့ၢ်. တၢ်ဘျုး.